နံၤလၢအဂ့ၤ ဒီပုၢ်ဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဝီညါ ဝံသးစူၤ တနံၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ ข่าวสดออนไลน์ အတၢ်ကစီၣ်တခါ, တၢ်ကစီၣ်တခါန့ၣ်ဒီး ข่าวสดออนไลน์ ကွဲးလီၤဝဲဒၣ်ခိၣ်တီတဲဝဲဒၣ်လၢ ระทึก สแกมเมอร์จีนเทานับร้อย ก่อเหตุจลาจลพังห้องกักขัง ตม.จังหวัดตาก အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ scammer တရူးလၢ အတကဆှီဘၣ်သ့ၣ်တဖၣ်န့ၣ် ဂဲၤကလံၣ်ပာ်ကဝ့ၤထီၣ်ဝဲဒၣ်လၢပှၤဒုးဃာ်တၢ်အလီၢ်တဲဝဲဒၣ် မၤလီၤဃူမၤလီၤဃီဝဲဒၣ်တၢ် တၢ်ကဲထီၣ်ဝဲဒၣ်အသးလၢ Women's Hall လၢတၢးအကီၢ်ရ့ၣ်ပူၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 10, 12, 2025 ဖဲဂီၤခီအနၣ်ရံၣ် 12 ပနံးဖဲအပူၤကွံာ်အံၤန့ၣ်လီၤ. ပှၤဒုးဃာ်အီၤတၢ်ဘၣ်ပတမုာ်ပှၤတဂၤဧၢ, အဝဲဂဲၤကလံၣ်ဒီးဂီၢ်ထံၣ် ဘၣ်ကိၢ်ဘၣ်ဂီၤဒီး ယ့ဘုၣ်ယ့သးပၢၤကီၢ်ကယၢ်ပာ်ဖဲမနၤ တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲမနၤ ကဘၣ်ဝဲဒၣ်ဖဲဖးဖီမုၢ်တီတီန့ၣ် အခီပညီန့ၣ်ဒီးနုာ်လီၤဝဲဒၣ်လၢအသီ 10 ဖဲမနၤလံ, ဖဲအသီ 10, 12, 2025 န့ၣ် ပှၤဘၣ်မူဘၣ်ဒါ လၢ Women's Hall တကပၤလၢတၢးအကီၢ်ရ့ၣ်န့ၣ်ဒီး အဝဲ ဘၣ်ကိးဝဲဒၣ် ပှၤဟဲမၤစၢၤတၢ်န့ၣ် တဘျုးဖုညါတဲဝဲ ကိးဝဲဒၣ် ชุดควบคุมฝูงชน ชุดปฏิบัติการปราบจลาจล ဝံၤဘျီန့ၣ်ဒီး ပၢၤကီၢ်ဒီးပှၤဘၣ်မူဘၣ်ဒါလၢအအိၣ်ဘူးလၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် မ်ဟဲမၤစၢၤထံၣ်တဲဝဲဒၣ်, ဝံၤဘျီန့ၣ်ဒီး သုဝဲဟဲတုၤဘျီန့ၣ်ဒီး ဟဲကဝီၤတံၢ်ဃာ်ဝဲဒၣ် တၢ်လီၢ်လၢပှၤဒုးဃာ်ဝဲဒၣ်ပှၤလၢအမၤတၢ်ကမၣ်သ့ၣ်တဖၣ်န့ၣ်အလီၢ် အိၣ်ဘူးလိာ်သးဒီးအဝဲ ထံဆၢကီၢ်ဆၢလီၤ တဲဝဲဒၣ်လၢတၢ်လီၢ်န့ၣ် หมู่ที่ 1 ตำบลท่าสายลวด อำเภอแม่สอด จังหวัดตาก တဲဝဲဒၣ်ကကန့ၣ်န့ၣ် ဝံၤဘျီန့ၣ်ဒီး တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးကကအံၤ, တရူးလၢအကဲဝဲဒၣ် ကျားဖြန့် သု ပှၤ scammer သ့ၣ်တဖၣ်န့ၣ်လၢ ဟဲကူဟုၣ်ဝဲဒၣ်လၢထံကျါ ဟဲခီဃီၤလၢယိၤကီၢ်ပၤတပၤဖီၣ်တ့ၢ်ဃာ်အီၤသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးန့ၣ် အဂၤလၢကယၤညါတဲဝဲ ထဲလၢပှၤ တကဆှီဘၣ်လဲၤလဲၤလီၤ ပှၤကွ့လ့ပာ်ကၢ်သူပာ်သူပံသ့ၣ်တဖၣ်န့ၣ် လဲၤလဲၤလီၤ တဲဝဲပှၤဒုးတ့ၢ်ဃာ်လၢတၢ်ကိးပူၤဖဲန့ၣ်န့ၣ် တၢ်ကစီၣ်န့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် စးထီၣ်မၤတၢထီၣ်တၢလီၤဂဲၤကလံၣ်ပာ်ကဝ့ၤဝဲဒၣ်လၢတၢ်ကိးပူၤန့ၣ် ကိးပသူကိးပတီၤ မၤဟးဂူာ်မၤဟးဂီၤဝဲဒၣ် တၢ်လၢတၢ်ကိးပူၤန့ၣ် တဲဝဲဝံၤဘျီန့ၣ်ဒီး မၤဟးဂီၤကွံာ်စ့ၢ်ကီးဝဲဒၣ်ဒီး camera သ့ၣ်တဖၣ် အဘၣ်သးစံၣ်ထီၣ် တဲဝဲဒၣ်ကကန့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်အသး ဖဲမနၤန့ၣ်လီၤ. အဃိန့ၣ်ဒီး တုၤမ့ၢ်လၢတၢ်မၤသးကကန့ၣ်ဝံၤဘျီန့ၣ်ဒီး တၢ်ဖ့ၣ်ဆၢစးထီၣ်ကဲထီၣ်ဝဲယါဒီးအပျၢ်န့ၣ်, ဒီးတမ့ၢ်အိၣ်ဒၣ်နဲန့ၣ်ဒုးတၢ်တဖ့ၣ်ဆၢဘၣ်. အဃိသတးဒီးန့ၣ်ဒီး တုၤမ့ၢ်လၢအသုဝဲဂဲၤကလံၣ်ပာ်ကဝ့ၤမၤတၢထီၣ်တၢလီၤတၢ်ကန့ၣ်ဘျီန့ၣ်ဒီး တၢ်ဖ့ၣ်ဆၢကဲထီၣ်ဝဲ, ပှၤဘၣ်မူဘၣ်ဒါန့ၣ်ဒီး ဘၣ်ကိးဝဲဒၣ် တၢ်လီၢ်လၢအဘူးဘူးသ့ၣ်တဖၣ်မ့ၢ်ဟဲမၤစၢၤ ဃုာ်ဒီး မီတကါလူပံၤမ့ၣ်အူန့ၣ် ခံခိၣ်တဲဝဲ ဟဲပတုာ်ဝဲဒၣ်လၢတၢ်လီၢ်လၢပှၤဒုးဃာ်အသုဝဲသ့ၣ်တဖၣ်န့ၣ်အလီၢ်, ဝံၤဘျီန့ၣ်ဒီး အိးထီၣ်ဃာ်ဝဲဒၣ်ဒီး မီတကါ speaker န့ၣ် ဟ့ၣ်လီၤဝဲဒၣ်တၢ်ကလုၢ် လၢအိၣ်လၢတၢ်ဃူတၢ်ဖိး ကကန့ၣ်မ့ၢ်နီၤ ကဝီၤတံၢ်ဃာ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ်, တဲဝဲဒၣ်တၢ်လီၢ်တၢ်ကျဲလၢအသုဝဲဂဲၤကလံၣ်ပာ်ကဝ့ၤန့ၣ်ဒီး မ့ၢ်ဝဲဒၣ်တၢ်သူၣ်ထီၣ်ခံကထၢတဖျၢၣ် အဖီခိၣ်တဲဝဲ ထံၣ်ဘၣ်လၢပှၤတရူးသ့ၣ်တဖၣ်န့ၣ် အသုဝဲ ယိၤကွဲးဝဲဒၣ်ကကအံၤ พบกลุ่มชาวจีนจำนวนมากกำลังก่อเหตุความวุ่นวาย จนเกิดความตึงเครียด เจ้าหน้าที่ ได้ใช้เครื่องกระจายเสียงประกาศเป็นภาษาจีน ขอให้ผู้ก่อเหตุทั้งหมดเข้าพื้นที่กักตัว และอยู่ในความสงบ တုၤမ့ၢ်လၢပှၤဘၣ်မူဘၣ်ဒါဟဲတုၤဃူဖိးဝံၤဘျီန့ၣ်ဒီး ပှၤဘၣ်တဲလီၤတၢ်လၢတရူးကျိာ် မၢဝဲဒၣ်ပှၤသ့ၣ်တဖၣ်န့ၣ် က့ၤနုာ်လီၤအိၣ်လၢတၢ်ကိးပူၤ ဒီးအိၣ်လၢတၢ်ဘှ့ၣ်တၢ်ဘှီၣ်တက့ၢ် တဲဝဲဒၣ်ကကန့ၣ်. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်တဲဝဲ แต่เหตุการณ์ก็ยังไม่สงบ กลุ่มผู้ก่อเหตุได้ตะโกนเรียกร้องขอให้เจ้าหน้าที่ฝ่ายไทยเร่งส่งตัวชาวจีน สแกมเมอร์จีนทั้งหมดกลับประเทศจีน တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် တပတုာ်တထံၣ်ဃီဒံးဘၣ်, မၤတၢထီၣ်မၤတၢလီၤတၢ်ဒံး ကိးပသူကိးပတီၤ, ဃ့ထီၣ်ဝဲဒၣ်လၢယိၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဆှၢက့ၤအသုဝဲသ့ၣ်တဖၣ်လၢတရူးကီၢ် တဲဝဲဒၣ်. ဝံၤဘျီန့ၣ်ဒီး တဲဝဲ จนเวลาการเจรจาผ่านไปนานหลายชั่วโมง เจ้าหน้าที่จึงตัดสินใจใช้กำลังเจ้าหน้าที่บุกเข้าไปควบคุมสถานการณ์ ใช้รถดับเพลิงฉีดน้ำแรงดัน สุมระดมฉีดน้ำเข้าสลายกลุ่มผู้ก่อจลาจล အဃိသတးဒီးန့ၣ်ဒီး တဲဝဲဒၣ် တုၤမ့ၢ်လၢအသုဝဲသ့ၣ်တဖၣ်န့ၣ် တပတုာ်ကွံာ်အတၢ်ဟူးတၢ်ဂဲၤဒံးဘၣ်. နီၢ်ကီၢ်န့ၣ်ဒီး ပှၤကတိၤကျဲဃူကျဲဖိးအသုဝဲသ့ၣ်တဖၣ်န့ၣ် လၢအနၣ်ရံၣ်ညါ ဘၣ်ဆၣ်နာ်က့ဒီး တၢ်ကဲထီၣ်ပာ်ထီၣ်တအိၣ်ဘၣ်. လၢခံဘျီန့ၣ်ဒီး ပှၤဘၣ်မူဘၣ်ဒါဘၣ်လဲၤနုာ်လီၤလၢတၢ်ကိးပူၤန့ၣ် ယဆိကမိၣ်သးကလဲၤနုာ်လီၤဝဲဒၣ်ဒီးသ့ၣ်ကုာ်ဒီးဝၣ်ကျီဒ်သိးဒီးပှၤကၠီၤဃာ်အိၣ်ဒီး ကတီၤအိၣ်ဒီးသ့ၣ်ကုာ်တၢ်ဒူၣ်န့ၣ်အသိး လဲၤဝၣ်လီၤဝဲဒၣ်လၢတၢ်ကိးပူၤဝံၤဘျီန့ၣ်ဒီး မီတကါတီထံအိၣ်လၢတၢ်ချၢနာ်က့ ခးဆဲးဖှီၣ်ဃီၤထံလၢပှၤသ့ၣ်တဖၣ်န့ၣ် အအိၣ်တဲဝဲ ဝံၤဘျီန့ၣ်ဒီး ကွဲးဝဲဒၣ် ในเวลาต่อมา เจ้าหน้าที่จึงสามารถเข้าควบคุมสถานการณ์ไว้ได้ทั้งหมด လၢခံဘျီန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် နုာ်လီၤ control ကွံာ် တၢ်တၢထီၣ်တၢလီၤသ့ၣ်တဖၣ်န့ၣ်ဒီးန့ၣ်တဲဝဲ ဝံၤဘျီန့ၣ် တဲဝဲ หลังเหตุการณ์สงบ พบชาวจีนซึ่งทำร้ายร่างกายกันเองบาดเจ็บจำนวนสองราย เจ้าหน้าที่เข้าช่วยเหลือจนปลอดภัย လဲၤနုာ်လီၤသမံသမိးကွၢ်ဝဲဒၣ်န့ၣ်ဒီး တရူးကဒဲကဒဲလီၤတဲဝဲဒၣ် မၤတၢထီၣ်တၢလီၤတၢ်နီတနီၤအ့ၣ်လီၤက့ၤသးဘၣ်ဒိကဒါဝဲခံဂၤ အဃိသတးဒီးန့ၣ်ဒီး ပှၤဘၣ်မၤစၢၤက့ၤအသုဝဲသ့ၣ်တဖၣ် ယါဘျါကဒီးအီၤလၢတၢ်ကိးပူၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်တၢ်မၤတၢထီၣ်တၢလီၤတၢ်တဘျီညါအံၤန့ၣ်ဒီး ဟဲသး ပှၤလၢအမၤတၢထီၣ်တၢလီၤတၢ်မ့ၢ်ဝဲဒၣ်ပှၤ scammer လၢအဟးထီၣ်ဝဲဒၣ်လၢရၤမတံအကီၢ် လၢဘၣ်တၢ်မၤဆူၣ်မၤကိးအီၤလၢပယီၤသုးလၢအပူၤကွံာ်န့ၣ်လီၤ. တဲဝဲသုဟဲစံၣ်ဃီၤဝဲဒၣ်လၢယိၤကီၢ်တကပၤ ဝံၤဘျီန့ၣ်ဒီး ဘၣ်တၢ်ဒုးဃာ်အသုဝဲသ့ၣ်တဖၣ်န့ၣ် လၢတၢ်လီၢ်ခဲလၢာ်န့ၣ် သၢတီၤတဲဝဲဒၣ် တၢ်လီၢ်သ့ၣ်တဖၣ်န့ၣ်ဒီး မ့ၢ်ဝဲဒၣ်တၢ်လီၢ်လၢဘၣ်တၢ်ဒုးဃာ်အီၤဃံးဃီၣ်ဒီးအလီၢ်လီၤ. အဃိသတးန့ၣ်ဒီး တဲဝဲဒၣ်ခဲခါအံၤခီန့ၣ် ပှၤလၢဘၣ်တၢ်ဒုးဃာ်အီၤသ့ၣ်တဖၣ်န့ၣ် ခဲခါအံၤန့ၣ်ဒီး ပှၤနီၣ်ဂံၢ်ခီန့ၣ် အါတက့ၢ်လၢမ့ၢ်တရူးလီၤ. အါထီၣ်ကိးမုၢ်နံၤတရူးလဲၤလဲၤလီၤ. ဘၣ်ဒီးယဆိကမိၣ်သးခီဖျိလၢအသုဝဲအနီၣ်ဂံၢ်အါအဃိသတးန့ၣ်ဒီး ဘူၣ်ထီၣ်တၢ်နၤဧၢ ကွဲးလီၤဝဲဒၣ် ซึ่งล่าสุดเจ้าหน้าที่ฝ่ายความมั่นคงอำเภอแม่สอด จังหวัดตาก สามารถสกัดและจับกุมคนต่างด้าว กลุ่มสแกมเมอร์ชาวจีนได้จำนวน 53 คน ที่บริเวณแม่กนเกน หมู่ที่ 1 ตำบลมหาวัน อำเภอแม่สอด จังหวัดตาก တဲဝဲဒၣ်ဒီးဖဲဆိချ့န့ၣ်ဒီး ဖီၣ်ချုးကဒီးဝဲဒၣ် 53 ဂၤ လၢမဲၢ်ကိၣ်က့ၣ်အဟီၣ်ကဝီၤ လၢ ตำบลมหาวัน อำเภอแม่สอด ဖဲအပူၤကွံာ်န့ၣ်လီၤ. အဃိဒီးပှၤသ့ၣ်တဖၣ်န့ၣ်ဒီး ပှၤဖီၣ်လၢန့ၣ်န့ၣ်အဂၤ 10 လၢန့ၣ် 20 လၢန့ၣ် 40 လၢန့ၣ် 50 ပှၤက့ၤစုဖှိၣ်စုဖှိၣ်တပူၤဃီ အါထီၣ်အါထီၣ်ဘျီ အဝဲတီၣ်ထီၣ်လၢတီၤတုၤထီၣ်ဒီးပှၤတဂၤ လၢဘူၣ်ထီၣ်တၢ်ဃီ ဘၣ်ဒီးတလီၤဆီဒီးတၢ်လီၢ်လၢ KNU control ကးဝဲဒၣ် လၢမ့ၢ်လၢပာ်လၢ မတၤဒ်လဲၣ်ဆူ မတၤဒ်လဲၣ်ဆူဒါဝဲ တၢ်လီၢ်တတီၤန့ၣ်ဘၣ် ယဆိကမိၣ်သး လၢန့ၣ်တဒူၣ်န့ၣ် တဟဲက့ၤဘၣ် တဘၣ်သးက့ၤလၢတရူးကီၢ်ဘၣ် သးအုးလၢပှၤကက့ၤဆှၢအီၤဒီး အအံၤဒူၣ်ဃီန့ၣ် ဘၣ်သးက့ၤကဒီး အဃိသတးဒီးန့ၣ်ဒီး မၤတဘၣ်ဘၣ် အိၣ်တပူၤတၢ်တၢထီၣ်တၢလီၤ အိၣ်တကျးတၢ်တၢထီၣ်တၢလီၤလီၤ ပှၤသ့ၣ်တဖၣ်အံၤ ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ် หลังกลุ่มสแกมเมอร์จีนทั้งหมด ชุดล่าสุดได้หลบหนีข้ามแม่น้ำเมย จากการทลายสแกมเมอร์จีนอย่างหนักของกองทัพเมียนมา ซึ่งทำให้สถานการณ์สแกมเมอร์ชาวต่างชาติยังคงหนีทะลักข้ามแนวชายแดนไทยเมียนมาเป็นประจำ တဲဝဲဒၣ်လၢခဲခါအံၤခီန့ၣ်ဒီး အဝဲတရူး လၢအကဲပှၤ scammer သ့ၣ်တဖၣ်န့ၣ် ဟဲခီဃီၤဝဲဒၣ် လၢယိၤကီၢ်တကပၤ တကတၢၢ်တကတာ်ဒံးဘၣ်. ဘၣ်မနုၤအဃိသတးလဲၣ် လၢန့ၣ်တကပၤသနာ်က့ တၢ်ဖံးတၢ်မၤတဝံၤဒံးက့ဘၣ်. အဃိန့ၣ်ဒုး တၢ်တယာ်ဝဲဒၣ်လၢကဟဲစံၣ်ဃီၤန့ၣ် ကအိၣ်ဝဲဒၣ်ဒံးရုၢ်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 န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ကဲထီၣ်က့ၤဝဲဒၣ် တၢ်ကီတၢ်ခဲလၢယိၤတကပၤ လၢပှၤဘၣ်မူဘၣ်ဒါသ့ၣ်တဖၣ်လၢကဘၣ်တူၢ်လိာ်ကဘၣ်ဒုးဃာ်ပှၤသ့ၣ်တဖၣ်န့ၣ် အနီၣ်ဂံၢ်အါထီၣ်ဝဲဒၣ်ရုၢ်ရုၢ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးမ့ၢ်ကဲဃဲလီၤ. ဒီးပှၤသ့ၣ်တဖၣ်ဃီန့ၣ်ဒီး အါထီၣ်အါထီၣ်ဘျီန့ၣ်ဒီး လၢအဝဲ အဂဲၤကလံၣ်ပၣ်ကဝ့ၤကကဒီးဘျီမၤကကလဲၣ်တၢ်အံၤ ဝံၤဘျီန့ၣ်ဒီး တဲဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဘၣ်မၤတၢ်နးထီၣ်က့ၤ အါထီၣ်က့ၤ အဂၤတကပၤကဒီးန့ၣ်ဒီး တၢ်ဒုးတၢ်ယၤလၢသုးမုၢ်သံၣ်ဘိတကပၤသနာ်က့ ဘၣ်ဟံးမူဟံးဒါစ့ၢ်ကီး တၢ်ဒုးန့ၣ်ဒီးတဝံၤဒံးဘၣ်. အခီပညီန့ၣ်ဒီး တဲဝဲဒၣ်လၢတၢ်ကီတၢ်ခဲ ကဲထီၣ်ဝဲဒၣ်အသးအကပၤကပၤလီၤ. အပတီၢ်တုၤလၢခဲခါအံၤန့ၣ် တၢ်ဒုးဃာ်အလီၢ်န့ၣ် မၤသးဒ်သိးဒီးအတယၢနီၣ်ဆိလၢၤဘၣ် လၢက အဝဲဒၣ်တူၢ်လိာ်ပှၤသ့ၣ်တဖၣ်အံၤန့ၣ် အဃိသတးဒီးန့ၣ်ဒီး မၤတဘၣ်ဘၣ်. လၢယိၤတကပၤသနာ်က့ တဲဝဲဒၣ်လၢဘၣ်ကရီဆဲးကျိးဆဲးကျၢက့ၤဝဲဒၣ်ဒီးထံကီၢ်သ့ၣ်တဖၣ် အခၢၣ်စးအမီၤသီအကိတိာ် ဒ်သိးဒီးကဟဲဟံးက့ၤ အပှၤထံဖိကီၢ်ဖိသ့ၣ်တဖၣ်အံၤ လၢ အခီပညီန့ၣ် မ့ၢ်ဝံၤမ့ၢ်တ့ၢ်မး ဒ်သိးဒီးတၢ်ရဲၣ်တၢ်ကျဲၤအသိးမ့ၢ်ဝံၤမ့ၢ်တ့ၢ်န့ၣ်ဒီး မၢကရီဟဲဟံးက့ၤ ဒ်သိးဒီးကလီၤဖှံလီၤဆှါ ပကဲလီၤဟိက့ၤဝဲဒၣ် ကကန့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီးန့ၣ်ဒီး တၢ်ခဲလၢာ်ခဲဆ့န့ၣ် တဲဝဲဒၣ် ทุกกระบวนการมีขั้นตอน และใช้เวลาในการตรวจสอบและดำเนินคดี ดำเนินการตามกฎหมาย တမ့ၢ်ဂ့ၤတလၢ်ဂ့ၤ တဲဝဲတၢ်ခဲလၢာ်ခဲဆ့န့ၣ်ဒီး ကဘၣ်လဲၤဝဲဒၣ်သးဒ်သိးဒီး ထံကီၢ် အတၢ်သိၣ်တၢ်သီပာ်လီၤဃာ်ဝဲဒၣ်အသိးန့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီးမၤတဘၣ်ဘၣ်, ဒ်သိးဒ်ယတဲန့ၣ်လီၤ, နပှၤသ့ၣ်တဖၣ်ဒၣ်အိၣ်တပူၤတၢထီၣ်တၢလီၤ အိၣ်တကျးတၢထီၣ်တၢလီၤလီၤ. အဝဲန့ၣ်ဒီး ဒုးသ့ၣ်ညါဂုာ်တမူတကိးသ့ၣ်တဖၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးဖဲမနၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.